ကဲ okay ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဂီၤညါဒုးထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ယဆိကမိၣ်ဒီပုၢ်ဒီဝဲၢ်ဒုး အဝဲတနံၤညါကတဲမတၤလဲၣ်ဒုး တယာ်ဝဲဘၣ်လီၤမ့ၢ်နီၤ. ဘၣ်မနုၤအဃိလဲၣ်နီၤ အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုး အဝဲသုကနၢ်ဟူဒုးကဝံၤလံ. ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤဝဲကမ့ၢ်ဝဲတၢ်ဂ့ၢ်တၢ်ကျိၤလၢအလီၤတံၢ်ဒီးကတၢၢ်ဂ့ၤလီၤမ့ၢ်နီၤ. အဃိဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်ဒုးကမ့ၢ်ဝဲဒၣ် ချၢၣ်ဒ့တၢ်ဒုးကစီၣ်တၢ်ပိာ်ထွဲ လၢပသ့ၣ်ညါဝဲဒၣ်လၢ KNU KNLA သုးက့နီၣ်ဂံၢ် 7 သုးက့ခိၣ် အဝဲဒၣ် သုးခိၣ်စီၤဒံၣ်ကွဲၤထူ တၢ်ပာ်ဖျါက့ၤဝဲဒၣ်တၢ်ဒုးအဂ့ၢ်အကျိၤ တၢ်ကစီၣ်လီၤတံၢ်တခါဒီး ဖဲမဟါကတဲပၠးစ့ၢ်ကီးဝဲတၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် စံအိလၣ်တၢ်ဒုးလၢသုးက့သၢတကပၤန့ၣ် ပသ့ၣ်ညါဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်ဘၣ်ဂုၤက့ၤအခံမ့ၢ်နီၤ. အဝဲန့ၣ်အီၤဒုးဒီး အဝဲပကတဲယၤလဲၣ် ဂုၤက့ၤခံဘၣ်ဆၣ်ပှဲၤဒီးတၢ်မၤနၢၤလီၤမ့ၢ်နီၤ. ဘၣ်ဂုၤက့ၤခံ တၢ်ဂ့ၢ်တၢ်ဒုးကစီၣ်ဒုးန့ၣ်တၢ်ပိာ်ထွဲ တၢ်ဂ့ၢ်တၢ်ကျိၤတၢ်မၤန့ၢ်က့ၤစရီပတီၢ်ကတဲပၠးက့ၤဒီပုၢ်ဒီဝဲၢ်စ့ၢ်ကီးမ့ၢ်နီၤ. ဒီးပမ့ၢ်ကွၢ်လၢပယီၤတၢ်ကွဲးဒီး ပယီၤကကွဲးဝဲဒၣ်လၢ ပဲခူတိုင်း အဝဲ ကျောက်တခါမြို့ စံအိလၣ်ဒ်န့ၣ် ဘၣ်ဆၣ်သနာ်က့လၢပကညီတၢ်ပၢဟီၣ်ကဝီၤဒီးအိၣ်ဝဲဒၣ်လၢ ချၢၣ်လွံၢ်ထူၣ်ကီၢ်ရ့ၣ်ပူၤ လၢဒိကီၢ်ဆၣ်အပူၤဒ်န့ၣ်မ့ၢ်နီၤ. Okay ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. KNU ပာ်ဂၢၢ်ပာ်ကျၢၤက့ၤဝဲဒၣ်ဒီး KNLA သုးက့နီၣ်ဂံၢ် 7 သုးက့ခိၣ်စီၤဒံၣ်ကွဲၤထူ တၢ်ပာ်ဖျါဘၣ်ဃးထီၣ်ဝဲဒၣ်ဒီးချၢၣ်ဒ့တၢ်ဒုးကစီၣ်တၢ်အိၣ်သးနီၤ တၢ်ဂ့ၢ်တၢ်ကျိၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ်နီၤ ကညီဒီကလုာ်စၢဖှိၣ်ကရၢ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် လၢအမ့ၢ်ဝဲ KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤပူၤ မီၤစိရိၤသုးကလၢၤလၢအဟဲဆီလီၤအသးယံာ်တ့ၢ်ဝဲအနံၣ် 36 နံၣ် လၢအမ့ၢ်ချၢၣ်ဒ့သုးကလၢၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲဝဲသုးပာ်ဖှိၣ်တဖၣ် ထီၣ်မၤန့ၢ်က့ၤဝဲသုးကလၢၤအံၤဖဲ လါမၢ်ၡး 25 သီ 2025 ဟါခီန့ၣ်လီၤ. တၢ်ဂ့ၢ်အံၤ KNU ကညီဒီကလုာ်စၢဖှိၣ်ကရၢ ပာ်ဂၢၢ်ပာ်ကျၢၤဝဲ ဒီးစံးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် စးထီၣ်ဆၢကတီၢ်ဖဲလါမၢ်ၡး 22 သီ 2025 နံၣ် တုၤဝဲဒၣ်လၢလါမၢ်ၡး 25 သီ 2025 နံၣ် တၢ်ဆၢကတီၢ်ယံာ်ဝဲလွံၢ်သီတီၢ်ပူၤဝံၤအလီၢ်ခံ ကီၢ်သူလ့ၤ ကီၢ်ကၠီၣ်တဲၣ်ကီၢ်ဆၢ မီၤစိရိၤချၢၣ်ဒ့သုးကလၢၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်တဖၣ် ထီၣ်မၤန့ၢ်ဝဲ ပှဲၤဒီးတၢ်မၤနၢၤန့ၣ်လီၤ. တၢ်ထံၣ်န့ၢ်ဝဲ သုးမီၤစိရိၤအသံကၠိၣ်ခံဂၤဒီး တၢ်စဲးရှဲပျီဒံးဝဲဟီၣ်ကဝီၤအိၣ်ဒံးဝဲအဖၢမုၢ်န့ၣ် KNU တကပၤစ့ၢ်ကီးစံးဝဲလီၤ. သုးမီၤစိရိၤအသုးဂံၢ်ဘါလၢ ကအိၣ်ဝဲဒၣ်အဂၤ 20 ဘျဲၣ်လၢအမ့ၢ်ဝဲဒၣ် သုးမီၤစိရိၤ ခီၣ်ချ့သုးရ့ၣ် ခမရ 108 အသုးရ့ၣ် သုးကလၢၤအံၤ ဖဲ KNLA သုးပာ်ဖှိၣ်ထီၣ်သဖှိဝဲသုးကလၢၤအခါ သုးမီၤစိရိၤပှၤလၢအတီခိၣ်ရိၣ်မဲဝဲ တၢ်ဖဲချၢၣ်ဒ့သုးကလၢၤအပူၤ လၢအမ့ၢ်ဝဲဒၣ်အသုးရ့ၣ်ခိၣ်တၢဒီးခံ ဒီးအသုးဒ့ခိၣ်တဂၤဒီးအပှၤအဂၤသ့ၣ်တဖၣ်န့ၣ် ဃ့ၢ်ပူၤဝဲဒၣ်န့ၣ်လီၤ. KNLA သုးက့ 7 သုးက့ခိၣ်စီၤဒံၣ်ကွဲၤထူစံးဝဲဒ်အံၤလီၤ. မီၤစိရိၤအသုးဖိအံၤ သံကၠိၣ်အိၣ်တီၢ်ဝဲဖဲသုးကလၢၤပူၤခံဂၤန့ၣ် မ့ၢ်ဒၣ်သုးဖိယိယိလီၤ. ဖဲပှၤထီၣ်သဖှိအဆၢကတီၢ်အခါန့ၣ် ကဘီယူၤ အဝဲ ဖဲပှၤရဲၣ်လီၤ sorry ဖဲပှၤရဲၣ်လီၤကျဲၤလီၤဝဲဒၣ်လၢပှၤကထီၣ်သဖှိဝဲ သုးကလၢၤအနံၤန့ၣ် ကဘီယူၤစ့ၢ်ကီးဟဲခးလီၤပံၤပူၤတၢ် တၢၤလီၤမ့ၣ်ပိၢ်အိၣ်ဝဲအါအါဂီၢ်ဂီၢ်လီၤ. သုးမီၤစိရိၤတဖၣ်န့ၣ် ဃ့ၢ်ဖျိးဝဲလၢသုးကလၢၤပူၤ အဝဲခဲလၢာ်န့ၣ်လီၤ. ဖဲန့ၣ် ဃ့ၢ်ဝဲကျဲဖဲလဲၣ်တကပၤဒီး တၢ်တယာ်ဝဲတဘၣ်ဒံးဘၣ်. ဆၢကတီၢ်ခဲအံၤဒၣ်လဲာ်န့ၣ် ဘၣ်တၢ်လူၤဃု တၢ်လူၤဃုဒီးအဝဲလူၤရှဲအဝဲသ့ၣ်အဖၢမုၢ်န့ၣ်လီၤ. ပှၤတယာ်ဝဲန့ၣ် စံၣ်လၢယိၤကီၢ်တနီၤနီၤတဲဝဲဒ်န့ၣ်မ့ၢ်နီၤ အဝဲပှၤလူၤဝဲဒၣ်မ့ၢ်နီၤ. တၢ်ဒုးကတီၢ်ပှၤလၢအပၣ်ဃုာ်တၢ်ထီၣ်ခး အဝဲဒၣ်မီၤစိရိၤသုးကလၢၤအံၤ မ့ၢ်ဝဲဒၣ် KNLA သုးက့ 7 အသုးရ့ၣ်လၢအမ့ၢ်ဝဲသုးရ့ၣ် 19, သုးရ့ၣ် 21, သုးရ့ၣ် 22, သုးရ့ၣ် 24 ဒီး သုးက့ဝဲၤလီၢ်သုးကျိၤ သုးပာ်ဖှိၣ်တဖၣ်န့ၣ်လီၤ. တၢ်မၤန့ၢ်ဝဲသုးမီၤစိရိၤ ကျိအဒိၣ်ဒ်အမ့ၢ် RPG 7, 60 mm, ကျိဖိ, MA2 ဒီး jammer အစဲးသ့ၣ်တဖၣ်ဒီးကျိချံပှၤသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤအဖီခိၣ် ပှၤလၢအဘူးဘၣ်ဒီး KNLA အကျါတဂၤစံးဝဲဒ်အံၤ, ဖဲလါမၢ်ၡး 25 သီ 2025 ဟါခီ ဆၢကတီၢ်ဒုး တၢ်မၤန့ၢ်ဝဲသုးကလၢၤအံၤဒုးလီၤတံၢ်လီၤ. ဒီးအဝဲတၢ်ထုးလီၤကွံာ်ဝဲမီၤစိရိၤနီတယၢ်ဝံၤ တၢ်ဘူးထီၣ်ယူၤထီၣ်ဝဲဒၣ်ကညီဒီကလုာ်နီတယၢ်န့ၣ်လီၤ. ဝံၤတၢ်ဒွဲၣ်အူကွံာ်ဝဲဒၣ်သုးမီၤစိရိၤအသုးကလၢၤ တၢ်သူၣ်ထီၣ်သ့ၣ်တဖၣ်ခဲလၢာ်ဖဲသုးကလၢၤပူၤန့ၣ်လီၤ. သုးမီၤစိရိၤဃ့ၢ်ဖျိးအိၣ်ဝဲအဃိ သီတနၤကျၢၤ တုၤလၢတဂီၤညါအံၤန့ၣ် ပှၤလူၤဃုရှဲကဒါအဝဲသ့ၣ် လၢဟီၣ်ကဝီၤတၢ်လီၢ်ဖဲန့ၣ်န့ၣ်လီၤ. ပှၤတနီၤနီၤတယာ်ဝဲလၢ ကစံၣ်ခီဃီၤဝဲဆူကၠီၣ်တဲၣ်ကီၢ်တကပၤန့ၣ်လီၤ. ဆၢကတီၢ်ဖဲလါမး 24 သီ 2025 အသီတနံၤ အဆၢကတီၢ်ဖဲန့ၣ်အခါန့ၣ် တၢ်ရဲၣ်လီၤကျဲၤလီၤလၢတၢ်ကထီၣ်ရှဲထီၣ်သဖှိဝဲသုးကလၢၤအခါန့ၣ် မ်ဖဲဂီၤခီဒီးဟါခီဒီး မီၤစိရိၤကဘီယူၤဟဲခးလီၤတၢ်ဒိၣ်ဒိၣ်မုၢ်မုၢ် တၢၢ်လီၤမ့ၣ်ပိၢ်အိၣ်ဝဲစ့ၢ်ကီးန့ၣ်လီၤ. တုၤမ့ၢ်လၢလါမး 25 သီ 2025 အနံၤန့ၣ် KNLA တဖၣ်ထီၣ်သဖှိဝဲသုးကလၢၤအခါ ကဘီယူၤတဟဲခးလီၤတၢ်လၢၤဘၣ်. ဖဲန့ၣ်အခါန့ၣ် သီၣ်ဒၣ်ထဲကျိဖိ ဒီးကျိဖးဒိၣ်ကလုၢ် အါတက့ၢ်သီၣ်ဝဲဒၣ်လၢ KNLA တကပၤ သီၣ်ဝဲဒၣ်ဝးဝးန့ၣ်လီၤ. ဘၣ်ဆၣ်သနာ်က့ တုၤမ့ၢ်တၢ်ထီၣ်ဒုးဝဲသုးကလၢၤ တုၤလၢသုးကလၢၤပူၤဒီး မီၤစိရိၤအပှၤသ့ၣ်တဖၣ်န့ၣ် တၢ်တယာ်ဝဲဒၣ်လၢ ဖဲကဘီယူၤခးလီၤတၢ်အဆၢကတီၢ်အခါန့ၣ် အဝဲသ့ၣ်ကဃ့ၢ်ပူၤအသးဒီး ကမၢအပှၤလၢအအိၣ်တီၢ်ဖဲန့ၣ် ခးက့ၤပြဲးက့ၤတၢ်ပူၤအပူၤအသိးန့ၣ် တၢ်တယာ်ဝဲဒ်န့ၣ်န့ၣ်လီၤ. စးထီၣ်လၢ 1989 တုၤဃီၤဆူ 2025 အံၤန့ၣ် မီၤစိရိၤသုးကလၢၤလၢအမ့ၢ်ဝဲချၢၣ်ဒ့သုးကလၢၤအံၤ ဟဲအိၣ်ဆီလီၤအသးလၢကီၢ်သူလ့ၤတၢ်ပၢဟီၣ်ကဝီၤ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 7 ဟီၣ်ကဝီၤပူၤ ထီၣ်ဘးဝဲဒၣ် 36 နံၣ်န့ၣ်လီၤ. မီၤစိရိၤတကပၤခီဖျိအိၣ်ဝဲဒီးတၢ်တိာ်လၢ ကဟဲဒိၣ်စိဒီး ဖီၣ်ဂၢၢ်ဖီၣ်ကျၢၤဝဲကီၢ်ဆၢဟီၣ်ကဝီၤကန့ၢ်အဂီၢ် ဆီလီၤဝဲသုးကလၢၤအါတီၤလၢ ကီၢ်သူလ့ၤဒီး အဝဲဒၣ်ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢ ဒ်တၢ်လီၢ်ဟးတီၤ ဒ်န့ၣ်အသိးစ့ၢ်ကီး ချၢၣ်ဒ့သုးကလၢၤအံၤစ့ၢ်ကီး ပၣ်ဃုာ်ဝဲန့ၣ်လီၤ. သုးမီၤစိရိၤအသုးကလၢၤအံၤ အိၣ်ဆီလီၤတ့ၢ်အသးလၢဟီၣ်ကဝီၤပူၤဖဲန့ၣ်အဃိ ကဲထီၣ်ဝဲဟီၣ်ကဝီၤကမျၢၢ်သ့ၣ်တဖၣ် တၢ်ဟူးတၢ်ဂဲၤလ့ၣ်လိၤက့ၤထီၣ် ဖံးအီၣ်မၤအီၣ်အဂီၢ် ကဲထီၣ်ဝဲတၢ်ကီတၢ်ခဲန့ၣ်လီၤ. တၢ်ဒုးကတီၢ်သုးမီၤစိရိၤကဘီယူၤတဖၣ် ဟဲတၢၢ်လီၤမ့ၣ်ပိၢ်ဖးဒိၣ် 500 ဖီ ဒီးဟီၣ်ကဝီၤဖဲတၢ်ဒုးကဲထီၣ် သဝီအိၣ်တဘူးတယံၤဘၣ်တဖၣ်, သဝီအိၣ်ဖဲတဘူးတယံၤတဖၣ်, sorry, တဘူးတယံၤတဖၣ် ဒီးသဝီဖိသ့ၣ်တဖၣ်တနီၤဃ့ၢ်ဝဲဆူကၠီၣ်တဲၣ်ကီၢ်အိၣ်ဝဲလီၤ. လၢတၢ်ကဆှဲပျီကွံာ်ဟီၣ်ကဝီၤအဂီၢ် တၢ်မၤအိၣ်ကစဲးမၤလီၤအဂ့ၢ်န့ၣ် KNU တကပၤစံးဝဲစ့ၢ်ကီးန့ၣ်လီၤ. အဝဲန့ၣ်ဒုး ဆိကမိၣ်ဒီပုၢ်ဒီဝဲၢ် သုနၢ်ပၢၢ်ရှဲလီၤမ့ၢ်နီၤ. ဒီးပကလဲၤကဒါက့ၤဝဲဒၣ်လၢသုးက့သၢတကပၤတၢ်ဒုးကစီၣ်တၢ်ပိာ်ထွဲမ့ၢ်နီၤ. သုးက့သၢဒ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. အဝဲဒၣ် KNU KNLA သုးက့နီၣ်ဂံၢ် 3 လၢအမ့ၢ်ဝဲဒၣ်စံအိၣ်လၣ်သဝီတၢ်ဒုးအံၤန့ၣ် အဝဲ KNLA သုးပာ်ဖှိၣ်တကပၤဘၣ်ဂုၤက့ၤအခံမ့ၢ်နီၤ. KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤ စံအိၣ်လၣ်သဝီနီၤ ဆၢကတီၢ်ဖဲလါမး 24 သီ ဟါလီၤခီ 7 နၣ်ရံၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့သၢသုးရ့ၣ် 9 ဒီး PDF သုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲဒၣ်ဖဲန့ၣ်တဘျီ ဝံၤဒီးတုၤဃီၤဝဲဒၣ်ဆူလါမး 25 သီ 2025 ဂီၤခီ 2 နၣ်ရံၣ် 23 မံးနံးအဆၢကတီၢ်န့ၣ် သုးမီၤစိရိၤသုးကလၢၤလၢအိၣ်ဆီလီၤသးဖဲသဝီပူၤန့ၣ် သုးဂံၢ်ဘါကအိၣ်ဝဲ 50 ဂၤန့ၣ် KNLA သုးပာ်ဖှိၣ်လဲၤနုာ်လီၤခးကဒီးဝဲ တၢ်ဒုးယံာ်ဝဲဒၣ် 4 နၣ်ရံၣ်န့ၣ်လီၤ. တဲဝဲဒၣ်လၢ 25 သီတဝီန့ၣ်မ့ၢ်နီၤ. တၢ်ဒုးယံာ်ဝဲ 4 နၣ်ရံၣ်အတီၢ်ပူၤ တၢ်ထီၣ်မၤန့ၢ်ဝဲမီၤစိရိၤသုးကလၢၤ တၢ်လီၢ်တဝာ်ဖးဖီဝံၤ တၢ်ဒုးကတီၢ်သုးမီၤစိရိၤသံဝဲ 12 ဂၤ ဒီးဘၣ်ဒိဝဲ 15 ဂၤ တၢ်မၤန့ၢ်ဝဲသုးမီၤစိရိၤအကျိဖိတခိၣ် လၢအမ့ၢ်ဝဲ G3 တခိၣ်န့ၣ်လီၤ. ဒီးတၢ်မၤန့ၢ်ဃုာ်စ့ၢ်ကီးဒီးသုးမီၤစိရိၤအစဲး ကတိၤတၢ်ဖးဒိၣ်မ့ၢ်ဂ့ၤ, ဒီးသုးတၢ်ပီးတၢ်လီအဂၤတနီၤစ့ၢ်ကီးလီၤ. သုးမီၤစိရိၤတကပၤ ခီဖျိလၢအကဘီယူၤဒီးကျိဖးဒိၣ်ခးလီၤသဖှိတၢ် အသုးကျိၤစ့ၢ်ကီးသ့ၣ်တဖၣ်ဟဲထီၣ်သဖှိဒီးတၢ်အဃိ, တၢ်ဆၢကတီၢ်ယံၤဖဲတၢ်ဒုးယံၤဝဲ 4 နၣ်ရံၣ်အတီၢ်ပူၤန့ၣ်, ဝံၤမုၢ်ဝါထီၣ်ဝဲ 6 နၣ်ရံၣ် 15 မံးနံးအဃိ KNLA PDF သုးပာ်ဖှိၣ်တကပၤဘၣ်ဂုၤက့ၤအခံန့ၣ်လီၤ. တၢ်ထီၣ်ခးသုးမီၤစိရိၤဘျီဝဲအံၤန့ၣ် တၢ်လီၢ်ဒုးတၢ်မၤန့ၢ်ဝဲဒၣ်တနံၣ်ခဲလၢာ်ဘၣ်. KNLA သုးပာ်ဖှိၣ်တဂၤစံးဝဲဒၣ်ဒ်န့ၣ် ပှၤမူဘၣ်ဒါစံးဝဲန့ၣ် န့ၢ်ဒၣ်ထဲသၢပူခံပူန့ၣ်လီၤ. ခီပညီဒီးအဝဲ မ့မ့ၢ် သၢပူခံပူ အခီပညီ ပမ့ၢ်တဲ 100 မျးကယၤဒီး န့ၢ်ဝဲ 70 မျးကယၤဒ်န့ၣ်လီၤမ့ၢ်နီၤ, 70 မျးကယၤဒ်န့ၣ်လီၤ. ခီဖျိမုၢ်ဝါထီၣ်အဃိ မီၤစိရိၤတကပၤ ကဘီယူၤဟဲခးပံာ်ပူၤလီၤတၢ်ဒိၣ်ဒိၣ်မုၢ်မုၢ်, ဒီးခးဃီၤဝဲကျိဖးဒိၣ်အါဂီၢ်ဂီၢ် လၢခီၣ်သုးတဖၣ်စ့ၢ်ကီးအစ့ၢ်ကီးသ့ၣ်တဖၣ်ဟဲထီၣ်အဃိလီၤ. သုးမီၤစိရိၤ စံအိလၣ်သုးကလၢၤအံၤ ဘူးဝဲဒၣ်ဒီးကၠီၣ်တခါဝ့ၢ်သုးကလၢၤဖးဒိၣ်န့ၣ်လီၤ. အဝဲသ့ၣ်သုးကလၢၤအံၤ ဘူးဒီးဝ့ၢ်အဃိ အဝဲသ့ၣ်လူၤထီၣ်စ့ၢ်ကီးဒီးညီ, ဒီးအဝဲသ့ၣ် ကဘီယူၤစ့ၢ်ကီးဟဲတုၤဒီးချ့, ဒီးတၢ်ဂ့ၢ်ဝဲအံၤအဖီခိၣ်အဃိ ဖဲလါမး 25 သီ 2025 မုၢ်နၤခီန့ၣ် တၢ်ဒိးန့ၢ်က့ၤတၢ်ကစီၣ်လၢ မီၤစိရိၤသ့ၣ်တဖၣ်က့ၤမၤပှဲၤထီၣ်ကဒီးအသုးဂံၢ်ဘါလံန့ၣ်လီၤ. တၢ်ဒုးဘျီဝဲအံၤန့ၣ် ဘၣ်တၢ်တီခိၣ်ရိၣ်မဲဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 3 သုးရ့ၣ် 9 တီခိၣ်ရိၣ်မဲဝဲဒီး PDF သုးကျိၤသုးဒ့အဂၤသ့ၣ်တဖၣ်ပာ်ဖှိၣ်ဃုာ်အသးန့ၣ်လီၤ. အဝဲန့ၣ်အီၤဒုး မ့မ့ၢ်လၢသုးက့ 3 စံအိလၣ်တၢ်ဒုးအီၤဒုးန့ၣ် အဝဲဒၣ် အဝဲပှၤဘၣ်ဂုၤအခံမ့ၢ်နီၤ, ခီပညီလၢတၢ်အိၣ်သးမုၢ်ဝါထီၣ်လံဒီး အဝဲတၢ်လီၢ်တဒိၣ်ယဲန့ၣ်မး ဘူးဒီးခူဘူးဒီးဝ့ၢ် ခီပညီလၢအဝဲဒၣ်ကၠီၣ်တခါဝ့ၢ်ဒီး စုလၢသဝီတၢ်တမ့ၢ်ယံာ်လိာ်သးဒီးမးနီၤ. ပမ့ၢ်ကွၢ်လၢဟီၣ်ကဝီၤတၢ်အိၣ်သး ပမ့ၢ်တလဲၤတုၤဘၣ်ဆၣ်န့ၣ် ယဆဲးကွၢ်လၢ map နီၤ လၢဟီၣ်ကဝီၤန့ၣ်တၢ် ခီပညီ စ့ၢ်ကီးလူၤဝဲတၢ်နညီအံၤမးနီၤ. အဃိတၢ်နုာ်လီၤခးလၢဝ့ၢ်န့ၣ်ကီတစဲးဒ်န့ၣ် ဝဲဒိၣ်မးနီၤ. အဃိန့ၣ်အီၤဒုဒီး ပှၤဘၣ်ထုးပလဲၤဝဲသးနီၤ. သနာ်က့ဒ်လဲၣ်ဒ်လဲၣ် တၢ်ဒုးန့ၣ် အဝဲ ဒုးမ့ၢ်သ့န့ၣ် အဝဲပကတဲလၢဖုဒုးဘၣ်တၢ်လီၤမးနီၤ. ဒုးမ့ၢ်တသ့ဘၣ်ဒီး နဘျးညီယံလီၤ ဒ်န့ၣ်မးနီၤ. တၢ်ဂ့ၢ်ကီတအိၣ်ဘၣ်နီၤ. သနာ်က့ဒီးဒ်လဲၣ်ဒ်လဲၣ်အံၤ ပကွၢ်လၢသုးမုၢ်သံၣ်ဘိ လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးတၢ်ပၢၢ်ဆၢ သုးပာ်ဖှိၣ်သ့ၣ်တဖၣ်တၢ်ဟ့ၣ်လီၤသးန့ၣ် မ့ၢ်မူဒါလၢမၤဝဲလၢပှဲၤန့ၣ်လီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်အဂုၤအဂၤဒီး အလီၤဆီတအိၣ်နီတမံၤဒံးဘၣ်. အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်လီၤတိၢ်လီၤဆီမ့ၢ်အိၣ်ဒီး ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ် လၢတၢ်လီၢ် အဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤလီၤ. ဘၣ်ဆၣ်သနာ်က့ တၢ်ကစီၣ်လၢအဂၤဒီးအိၣ်ဒီဒူၣ်လီၤမးနီၤ. လၢအအိၣ်ဒီဒူၣ်လၢပပာ်ဖျါတသ့ဒံးဘၣ်နီၤမးနီၤ. ဘၣ်မနုၤအဃိလဲၣ် ယဲန့ၣ် တမ့ၢ်လၢယတဲစ့ၢ်ကီးဘၣ် တၢ်ကကဲထီၣ်သးမ့ၢ် တၢ်ကမၤသးမ့ၢ်န့ၣ် ပှၤဒီပုၢ်ဒီဝဲၢ်လၢအဲၣ်ဘၣ်ပှၤတဖၣ်တဲကျၢၤဝဲလီၤ. ကမၤဒ်ဒ်လဲၣ် ဘၣ်ဆၣ်သနာ်က့န့ၣ် ပဝဲပမၤတၢ်ကစီၣ်န့ၣ် ပှၤနာ်န့ၢ်ပှၤသ့ဒီး ပဝဲဒၣ်စ့ၢ်ကီးန့ၣ် လၢပကြၢးပာ်ဖျါသ့မး ပပာ်ဖျါစ့ၢ်ကီးလီၤမးနီၤ. အဃိတၢ်ဒီးတယံာ်တမီၢ်ဒီးသုကနၢ်ဟူဘၣ်ဒီးလီၤ. တၢ်လီၢ်ဖဲလဲၣ် ဟီၣ်ကဝီၤဖဲလဲၣ်အီၤဒီး တလိၣ်ပတဲဘၣ်မးနီၤ. ကယဲၢ်မ့ၢ်သုးမီၤစိရိၤအိၣ်ဆီလီၤသး တၢ်လီၢ်လၢကီၢ်သူလ့ၤဟီၣ်ကဝီၤပူၤဒီး အဝဲပှၤကမၤဝဲလီၤမးနီၤ. အဃိတၢ်ဒီး ဒ်လဲၣ်ဒ်လဲၣ်အံၤအီၤဒီး လၢမ့ၢ်ပာ်ဖျါမ့ၢ်ရဲၣ်လီၤမ့ၢ်ရၤလီၤသးမး တကစးပာ်ဖျါန့ၣ် ဒီပုၢ်ဒီဝဲၢ်လီၤမးနီၤ. ဒီးချၢဒ်တၢ်ဒုးန့ၣ်တချုးလၢကဲထီၣ်ဘၣ်ခါန့ၣ် တဲဘၣ်ဒီပုၢ်ဒီဝဲၢ်စ့ၢ်ကီးလီၤမးနီၤ. တယံာ်ဘၣ်သုကနၢ်ဟူဘၣ်လီၤနီၤ. အဃိတၢ်ဒ်န့ၣ်အသိးစ့ၢ်ကီးလီၤ တၢ်လီၢ်ဂုၤအဂၤသ့ၣ်တဖၣ်ဒီး ပတယၢၤထီၣ်ပှ့ၤထီၣ်သၣ်ထီၣ်မံၤဒံးဘၣ်. အိၣ်လီၤတၢ်ရဲၣ်တၢ်ကျဲၤမးနီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်ကွၢ်လၢအဝဲ KNU တၢ်ပာ်ဖျါန့ၣ်ရှဲလီၤမးနီၤ. တၢ်မၤအိၣ်ကစဲးမးဒီးတၢ်ရှဲဒီးပှၤကရှဲပျီဝဲဒၣ်လီၤမးနီၤ. OK ဒ်န့ၣ်ဒီးသုနၢ်ပၢၢ်ကသ့လီၤနီၤ. အဃိတၢ်န့ၣ် ဒီးဂီၤညါဒီးပပာ်တုၤတၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤ. ဒီပုၢ်ဒီဝဲၢ်ဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, ဒီးဂီၤနံၤဟါနၤလၢခဲလၢာ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်တသုကဖံးကမၤအါသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. အိၣ်န့ၣ်ဟါနၤလၢခဲလၢာ်.